လၢဂ့ၤ ဟါလၢဂ့ၤ ကဒီးတဘျီဒီး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢပိာ်ထွဲဒီး ကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, အဝဲတၢ်ကစီၣ်တခါအံၤန့ၣ် ယကတဲပိာ်ထွဲက့ၤ တၢ်ကစီၣ်မုၢ်ကီၢ်တခါအခံတစဲးဖိ, ဘၣ်မနုၤလဲၣ် တၢ်ကစီၣ်တခါအံၤ ဘၣ်ကွဲးလီၤဝဲဒၣ်လၢ ข่าวสดออนไลน์ လၢလါထီၣ် 2 သီဖဲမဟါ မုၢ်ဃ့လီၤ 1 နၣ်ရံၣ် 55 မံးနံး, အဝဲဒၣ်အံၤမ့ၢ်ဝဲဒၣ် သုးကလၢၤခိၣ်ခံ အတၢ်ကတိၤ ယိၤကိးဝဲဒၣ် แม่ทัพภาคสอง မ့မ့ၢ်လၢကွဲးဝဲခိၣ်တီန့ၣ် ကွဲး แม่ทัพภาคสอง ปราบทำเอาหล่อเท่ เตรียมพร้อมรบกัมพูชา พร้อมจูบปากแม่ทัพเขมร ပမ့ၢ်လဲၤဖးလၢတၢ်ကစီၣ်န့ၣ် အဝဲဒၣ် แม่ทัพภาคสอง သုးကလၢၤခိၣ်ခံလၢအမံၤမ့ၢ် บุญศรีภาคกลาง န့ၣ် အဝဲဘၣ်လဲၤသိၣ်လိဝဲဒၣ် ဘၣ်လဲၤကတိၤလီၤတၢ်လၢ ခီလ့ၣ်ကၠိဖိအကျါ လၢ ธรรมศาสตร์ အ University ဘၣ်ဟ့ၣ်ထီၣ်ဝဲဒၣ်အတၢ်ထံၣ် vision ဒ်သိးဘၣ်ဃးလၢတၢ်ဒီသဒၢထံကီၢ်, အဝဲဒၣ်န့ၣ် ပာ်ကွဲးအီၤ ကၠီၣ်တဲၣ်ကိးဝဲ วิทยากร တဂၤ လၢအဝဲကဘၣ်လဲၤကတိၤလီၤတၢ်, ဒီး အတၢ်ကတိၤလၢအကျါတထံၣ်န့ၣ် တဲဝဲဒၣ်နီၤ သးသးကညီၤဘၣ်ဝဲဒၣ် သးပုၢ်ပှၤသုးဖိလၢတၢ်မဲာ်ညါဒိၣ်မးန့ၣ်လီၤ. ဒီး သးကညီၤဘၣ်စ့ၢ်ကီး ပှၤအမိၢ်အပၢ် အဖိအမါလၢအိၣ်လၢခံသ့ၣ်တဖၣ်, သးအဲၣ်ဒိးဝဲဒၣ်လၢအကသးပ့ၤနီၣ်တၢ်လၢအလဲၤပူၤကွံာ်ဒီး အိၣ်က့ၤဒီးခ့ခါအဆၢကတီၢ်ခါအံၤ, ဘၣ်ဆၣ်သနာ်က့ တၢ်ကီတၢ်ခဲလၢအကဲထီၣ်သးသမူလၢဟးထီၣ်သ့ၣ်တဖၣ်န့ၣ် ဟံၣ်ဖိဃီဖိဒီးလီၤပျီသဒံးသိးအလီၢ်ဘၣ်. ဒီးတၢ်လၢအကျါတမံၤန့ၣ် တဲဝဲဘၣ်မနုၤအဃိလၢ အမဲရကၤ ဘၣ်လဲၤအိၣ်သကိးဝဲဒၣ်ယံၣ်ပူၤ ကပၢ်နီၤ, ဘၣ်လဲၤအိၣ်သကိးဝဲ Vietnam လဲၣ်. ကီၢ်ခံဘ့ၣ်န့ၣ် လၢအပူၤကွံာ်န့ၣ် အဝဲသ့ၣ်လဲၤခးလီၤဝဲဒၣ်ဒီး nuclear န့ၣ် ဆါဆါဘျါဘျါ သံဝဲဂီၢ်မုၢ်ဂီၢ်ပၤ ဘၣ်မတၤဒုးအဃိလၢ အဝဲဒၣ်ဘၣ်ဟ့ၣ်က့ၤဝဲဒၣ်တၢ်အရ့ဒိၣ်လဲၣ်. แม่ทัพภาคสอง အတၢ်ကတိၤတထံၣ်နီၤ. ဒီးတမံၤဒီးလၢအကျါန့ၣ် တဲဝဲဒၣ် ပဝဲဒၣ်သုးဟီၣ်ကဝီၤလီၢ်ခိၣ်ခံ, ဒီးပပှၤသုးဖိဒီးသုးထီဘီထီဘီ, ဘၣ်ဃးလၢသုးခိၣ်ဒိၣ်စိလၢကီၢ်ကၠီၣ်တဲၣ်ပူၤ ပတအိၣ်ဒီးတၢ်ပာ်သးလၢပကသ့တၢ်စိတၢ်ကမီၤဘၣ်. အယါနတၢ်ဟးမၢ်ပာ်တံၤဝး တဲဝဲဒၣ်နီၤ. အဃိသတးန့ၣ် ထံရူၢ်ကီၢ်သဲး အတၢ်အိၣ်သးကကျဲၤလီၤဒၣ်ဝဲအသးန့ၣ်လီၤ. ပတကနၣ်ဃုာ်ဒီးထံရူၢ်ကီၢ်သဲးဘၣ်. တၢ်လၢပမၤတမံၤန့ၣ် မ့ၢ်ဝဲဒၣ်ပတၢ်ဒီသဒၢပထံပကီၢ်, ဒီးထံဖိကီၢ်ဖိအသးသမူသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ် တၢ်ဒုးဒီး ဖဲ 4 သီဒီး 5 နၤ, ပမၤအီၤလၢလၢပှဲၤပှဲၤလီၤ. ဒီးပသ့ၣ်ညါကစီဒီလီၤလၢတၢ်ဒုးန့ၣ် ကဲထီၣ်သးတဘျီဃီန့ၣ် တၢ်လီၤမုၢ်လီၤမၢ်န့ၣ် ကဘၣ်အိၣ်ဝဲ, ဒ်သိးယတဲကိးဘျီန့ၣ် နဝဲးလိာ်သးလၢထံဒုး တကၠီၣ်အါဘၣ် ကဘၣ်ကၠီၣ်စှၤ ကၠီကိးကပၤဒဲး, တၢ်သ့ၣ်ညါလီၤတံၢ်လၢသးသမူသ့ၣ်တဖၣ်န့ၣ် ပှၤသုးဖိသ့ၣ်တဖၣ်အသးသမူန့ၣ် အတပူၤဘၣ် ကဘၣ်အိၣ်ဝဲဒၣ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်ဒ်အံၤ, သုးလၢအဘၣ်ဒိခဲလၢာ်ခဲဆ့လၢတၢ်ဒုး 4 သီဒီး 5 နၤန့ၣ် ပှၤသုးဖိအဂၤ 666 ဂၤ, မ့မ့ၢ်လၢအသးသမူဟးထီၣ်အသံမး 18 ဂၤ တဲဝဲဒၣ်နီၤ, ဒီးသးလဲၤအိၣ်သကိးကိးဂၤဒဲးလီၤ လဲၤအိၣ်သကိးထီဘိလီၤနီၤ, ဒီးသးတၢ်တဘှံးသးလၢ သးကလဲၤအိၣ်သကိးသးပုၢ်သ့ၣ်တဖၣ်လၢအဘၣ်ဒိဒီးအဟံၣ်ဖိဃီ အသးသမူဟးထီၣ်အဟံၣ်ဖိဃီဖိဘၣ်နီၤ တဲဝဲဒၣ်ဒ်န့ၣ်, ဒီး တဲဝဲဒၣ်တခါဒီး သးပုၢ်ပှၤသုးဖိလၢတၢ်မဲာ်ညါသ့ၣ်တဖၣ်န့ၣ် တဲသးလၢ သးခိၣ်နူာ်တဂ့ၤ လၢကမၤလိတၢ်ဘၣ် ဒ်သိးပှၤဂၤဘၣ်. တၢ်သ့လၢအအိၣ်ဒီးသးန့ၣ် ဖီၣ်ထီၣ်ကျိဒီး ဒီသဒၢပၢၤဃာ်ကီၢ်ကၠီၣ်တဲၣ်, ဒ်သိးဒုၣ်ဒါ သုတဟဲဂုာ်န့ၢ်ပထံပကီၢ်တဂ့ၤန့ၣ်လီၤ. ဒီးသးအဲၣ်ဒိးန့ၢ်ကဒါက့ၤ ကီၢ်ကၠီၣ်တဲၣ်အဟီၣ်ခိၣ်ကပံာ်လၢအမ့ၢ်ကီၢ်ကၠီၣ်တဲၣ်အတၢ် လၢအအိၣ်လၢထူၣ်ကွဲးနီၣ်အပူၤသ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်ကတိၤဝဲန့ၣ် ဒုးဆူၣ်ထီၣ်ဝဲဒၣ်သးဂံၢ်သးဘါ, ဒီးဘၣ်ဃးလၢတၢ်ပံးစ့ၢ်ကီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်, ကီၢ်ဆၢသ့ၣ်တဖၣ်န့ၣ်, ပ ပှၤသုးဖိစံးသးလၢနကပ့ၤဧါ, သးတဲသးပ့ၤ, မ့ၢ်တိခိၣ်ဒီးဆၢတဲာ်လီၤသးနးဒိၣ်မးလီၤ. သ့ၣ်ညါလီၤသးမူနီၢ်လၢမ့ၢ်ပ့ၤန့ၣ် တၢ်ဒုးကကဲထီၣ်လီၤ ဘၣ်ခးလိာ်သးတၢ်သးလီၤ. ဘၣ်မနုၤလဲၣ် ကါဖူဆါန့ၣ် အတၢ်ဘျုးတၢ်ဖှိၣ်လီၤမၢ်, ပှၤကလဲၤခိးလိာ်ကွဲ casino န့ၣ် တသ့လၢၤဘၣ်ဒီး အကဟဲပှ့ၤအီၣ်တၢ်, အကဟဲပှ့ၤဆါတၢ်န့ၣ် တညီလၢၤဘၣ်, အကဟဲထီၣ်တၢ်ကၢဟံၣ်တညီလၢၤဘၣ်, ဒီးသးကညီၤဘၣ်စ့ၢ်ကီးဖိသၣ်သ့ၣ်တဖၣ် လၢကဘၣ်က့ၤအိၣ်က့ၤဝဲဒၣ်လၢအဟံၣ်အဃီ တဟဲထီၣ်ဘၣ်ကၠိလၢယိၤကီၢ်လၢၤဘၣ်. နီၢ်ကီၢ်န့ၣ် ဟဲက့ၤဟဲက့ၤထံၣ်ဧါနီၤ, ပှၤဆူးကဲဆါဘီနးတချုး အါတက့ၢ်ဟဲထီၣ်တၢ်ဆါဟံၣ်လၢယိၤအကီၢ်တပၤ, ကီၢ်ကၠီၣ်တဲၣ် တၢ်ပ့ၤအဝဲန့ၣ် ပ့ၤကျဲပ့ၤထံကီၢ်န့ၣ် ကကဲထီၣ်တၢ်ကီတၢ်ခဲပသ့ၣ်ညါ ဘၣ်ဆၣ်သနာ်က့ ခီဖျိလၢကါဖူဆါအခိၣ်အနၢ်သ့ၣ်တဖၣ် အဝဲဒၣ်မၤနးမၤဖှီၣ်ဝဲယိၤအကီၢ်ထီဘိ, ဒီးပှၤကါဖူဆါဖိသ့ၣ်တဖၣ်န့ၣ် အဝဲကၠူဝဲဒၣ်အခိၣ်အနၢ်ကလုၢ်တဲဝဲဒၣ် လၢတၢ်န့ၣ်အဃိသတးန့ၣ် အရ့ဒိၣ်ဝဲဒၣ်လၢပကဒီသဒၢက့ၤကီၢ်ကၠီၣ်တဲၣ်စ့ၢ်ကီးန့ၣ်လီၤ. အဝဲဒၣ်န့ၣ်သုး လီၢ်ကဝီၤခိၣ်ခံအခိၣ် ဘူစံးဖးကါ စံးကတိၤဝဲ ဒီးပှၤစံးကတိၤတၢ်န့ၣ် အဝဲဒၣ်လဲၤတဲလီၤတၢ်လၢပှၤ college ကၠိဖိအကျါ, အဝဲဒၣ်န့ၣ် ပှၤသံကွၢ်ဝဲအီၤန့ၣ် นักศึกษา ဒီးစံးဝဲအတၢ်ဒီး အဝဲတဲဆၢဝဲ ထံကီၢ်အနီၢ်သံးမ့ၢ်တၢ်မတၤဒုလဲၣ် တဲဝဲဒၣ်ပဟံးဝဲဒၣ် တၢ်ကွဲးနီၣ်ကွဲးဃါလၢ ကီၢ်ကၠီၣ်တဲၣ်ပာ်ပနီၣ်ဝဲဒၣ် 1 ต่อ 50,000 တဲဝဲဒၣ်နီၤ, ဒီး ထံကီၢ်ခံဘ့ၣ်အံၤ အဆၢအတလီ လၢ အကအိၣ်ဒီးထံကျိဒ်သိးလၢ လါ ဒ်သိးလၢထံကီၢ်ဂၤတအိၣ်ဘၣ်. ဒီးအိၣ်ဝဲဒၣ်လၢပီၣ်လဲၣ်တကပၤန့ၣ်နီၤ ကါဖူဆါန့ၣ် အဲၣ်ဒိးဟဲဂုာ်န့ၢ်ဝဲဒၣ် အကၠီဝဲဒၣ်ဟီၣ်ခိၣ်ဂီၤလီၤဆီဒီးပှၤတဘ့ၣ်, အဃိသတးန့ၣ် ဂုာ်မ့ၢ်ဂုာ်လီၤ. သူၣ်ထီၣ်ဝဲဒၣ်တၢ်အ့ၣ်လိာ်ဆိးက့တဲဟးဂူာ်ဟးဂီၤဝဲပှၤထီဘိတဘိယူၢ်ဃီ, အဃိသတးန့ၣ် သးဝဲဒၣ်သးမ့ၢ်ဝဲဒၣ် သုးခိၣ်တဂၤ, အဃိသတးန့ၣ် သးကဆၢတဲာ်လီၤသးန့ၣ် တၢ်ကီဘၣ်သးဒိၣ်မး သနာ်က့လၢတၢ်အဲၣ်ဘၣ်ထံကီၢ် ဒီးအဲၣ်ဘၣ်ပှၤထံဖိကီၢ်ဖိအဃိသတးန့ၣ် သးဆၢတဲာ်လီၤဝဲဒၣ်သး ဒီးသးမၤဝဲဒၣ်တၢ်ဒုးန့ၣ်လီၤ. တၢ်သံကွၢ်အိၣ်ထီၣ်ဝဲလၢတနံၣ်အတီၢ်ပူၤန့ၣ် ဟဲကဲ သုးခိၣ်ဒီး တၢ်ဒုးကဲထီၣ်ညီထံၣ်ဃီ, အဝဲဒၣ်န့ၣ် တမ့ၢ်တၢ်ဘၣ်ဆၢဘၣ်တီၤဘၣ် စံးဝဲဒၣ်နီၤ, မ့ၢ်တၢ်ဆၢတဲာ်လၢကပၢၤဃာ်က့ၤကီၢ်ကၠီၣ်တဲၣ် အတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. အဝဲဒၣ်န့ၣ် တဘျီဘျီတဲဝဲဒၣ် ကါဖူဆါန့ၣ် ယိၤသ့ၣ်တဖၣ်လဲၤဃီၤလိာ်ကွဲဝဲဒၣ်တၢ်တၤကျိၣ်တၤစ့ဝံၤဘျီဒီး ပှ့ၤဝဲဒၣ်သ့ၣ်နၢ်ပှၢ်ဘိလၢကါဖူဆါဟဲက့ၤခးကဒါက့ၤယိၤထံဖိကီၢ်ဖိဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် လၢတၢ်န့ၣ်တဖၣ်အဃိသတးန့ၣ် ပမ့ၢ်တမၤအီၤတဲာ်တဲာ်ဖျုးဖျုးဘၣ်န့ၣ် ပထံပကီၢ်ဒီးကဟးဂီၤဝဲတဘျီတက့ၢ် တဘျီတက့ၢ်. ဒီးလၢတၢ်ဒုး 24 နၣ်ရံၣ်အတီၢ်ပူၤစးထီၣ်အခီၣ်ထံးသီသီန့ၣ် တၢ်ကီဘၣ်သးဒိၣ်မးစ့ၢ်ကီး, တၢ်ကီသူၣ်ကီသးဒီး တၢ်ကဆၢတဲာ်လီၤသးသးန့ၣ် မ့ၢ်တၢ်လၢအကီဒိၣ်မးန့ၣ်လီၤ. သနာ်က့ သးဆၢတဲာ်လီၤဝဲသးသး လၢသး ပှၤမ့ၢ်တခးဆိပှၤဘၣ်ဒီး ပတခးပှၤညီဘၣ်. ပှၤမၤသံ ပပှၤသုးဖိခီၣ်တူာ်စုတူာ်သ့ၣ်တဖၣ်န့ၣ် တမ့ၢ်ပှၤဘၣ်. တၢ်ကူၣ်အၢကူၣ်သီဝဲဒၣ်လၢ ကါဖူဆါအခိၣ်အနၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးပှၤသံကွၢ်ကဒီးအီၤ นักศึกษา န့ၣ်နီၤ college ကၠိဖိသံကွၢ်အီၤ မ့ၢ်နဆိကမိၣ်လၢနကကျဲၤဃူကျဲၤဖိးဒီး ထံကီၢ်ခံဘ့ၣ်အံၤ အကမုာ်လီၤက့ၤအသး ကသ့စ့ၢ်ကီးဘၣ်မတၤဒ်လဲၣ်. ကါဖူဆါသ့ၣ်တဖၣ် အထံအကီၢ်ခိၣ်နၢ်ကိးက့ၤအီၤဘၣ်က့ၤဝဲဒၣ်ခဲလၢာ်ခဲဆ့ ဒီးပမုာ်လိာ်သး, ပတအဲၣ်ဒိးကဲဒုၣ်ကဲဒါလိာ်သးဘၣ်. ကျဲၤဟးထီၣ်မ့ၢ်ကအိၣ်တဘိဘိက့ဧါ သုးခိၣ်ဧၢ, ပှၤသံကွၢ်အီၤန့ၣ် ပှၤကးအီၤ, အဝဲတဲဝဲဒၣ်ဒ်အံၤ, ကါဖူဆါန့ၣ် မ့ၢ်အၢၣ်လီၤအသးလၢတထီဒါလၢ ကီၢ်ကၠီၣ်တဲၣ်ဘၣ်, တစိၤ, အစိၤစိၤဃၣ်ဃၣ်, ကါလ တဲဝဲဒၣ် ကါပဝါစၣ်, ကါလပဝါစၣ်, စံးတၢ်န့ၣ် ထီဘိတဘိယူၢ်ဃီတုၤလၢဖိစိၤလံၤစိၤ, လီၤတုၤလၢ အနံၣ်လၢအကထိလၢအကယၤ မ့ၢ်တထီဒါလၢကီၢ်ကၠီၣ်တဲၣ်ဘၣ် မ့ၢ်အိၣ်ဒီးတၢ်အၢၣ်လီၤဒ်န့ၣ်န့ၣ် တမၤတၢ်ဒုးဘၣ် တလိၣ်တဲဘၣ် သးကလဲၤဖီၣ်ဟုဒီးနၢမူအီၤ. ဘၣ်ဆၣ်တၢ်ဂ့ၢ်ခဲလၢာ်န့ၣ် အိၣ်ဝဲဒၣ်လၢထံကီၢ်ခိၣ်နၢ်ခံကပၤ ယိၤအကီၢ်ခိၣ် ဒီးကါဖူဆါကီၢ်ခိၣ်, အဝဲသ့ၣ်တဘၣ်ဃးပဝဲဒၣ်ပှၤသုးဖိဘၣ်. ပဝဲဒၣ်ပှၤသုးဖိသ့ၣ်တဖၣ်န့ၣ် ပအိၣ်ဒီးမူဒါလၢပကပၢၤဃာ်ပထံပကီၢ်, လၢတၢ်ဒ်အံၤအဃိသတးန့ၣ် ပဘၣ်ဒီသဒၢက့ၤပထံပကီၢ်န့ၣ်လီၤ. ယကတဲလၢဖုၣ်လီၤကွဲးဝဲဒၣ်တဖုၣ်ဝဲဒၣ် တၢ်ကစီၣ်တခါအံၤနီၤ လၢ ข่าวสดออนไลน์ ကွဲးလီၤဝဲဒၣ် ဒီးတဲဝဲဒၣ် ပှၤကပူၤဆါဖိန့ၣ် ကၠူဝဲဒၣ်အကီၢ်ခိၣ်ဒိၣ်မးလီၤ. ဒီးမၤပျံၤမၤဖုး ဘၣ်တၢ်မၤပျံၤမၤဖုးအလီၢ်ကီၢ်ခိၣ် အမ့ၢ်တက့ၤဘၣ် မ့ၢ်တဟးထီၣ်လၢဝ့ၢ်ဘီကီးပူၤ မ့ၢ်တဟးထီၣ်လၢကီၢ်ကၠီၣ်တဲၣ်ပူၤဘၣ်န့ၣ် ပှၤကသ့ကွံာ်အဟီၣ်ခိၣ်လီၢ်အဒၢးဒီးပှၤကထုးထီၣ်ကွံာ် ถอนสัญชาติ ဝဲဒၣ်ယိၤတၢ်ကတိၤသူဝဲဒၣ်. အဃိသတးန့ၣ် ပသးကညီၤဘၣ်စ့ၢ်ကီး လၢ ဖိဒံဖိသၣ်သ့ၣ်တဖၣ် ဒီးပှၤထံဖိကီၢ်ဖိသ့ၣ်တဖၣ်လၢအီၣ်တအိၣ်အီတအိၣ်ဘၣ် ဘၣ်သဂၢၢ်ဒီးတၢ်ဖှီၣ်တၢ်ယာ်န့ၣ်လီၤ. ဒီးပှၤလၢအဟဲမၤလိတၢ်သ့ၣ်တဖၣ်လၢယိၤအကီၢ်ပူၤ ဘၣ်တၢ်မၤစၢၤလၢကီၢ်ကၠီၣ်တဲၣ်အပဒိၣ်ဒီးကၠိသ့ၣ်တဖၣ် ပအဲၣ်ဒိးလၢကဆီတလဲအတၢ်ဆိကမိၣ်အတၢ်ထံၣ် ဘၣ်မတၤဒ်လဲၣ်ဟဲဃီၤဒီး န့ၢ်ဒီးတၢ်မၤစၢၤ ทุนการศึกษา သ့ၣ်တဖၣ်စ့ၢ်ကီး နီၢ်ခဲလၢာ်ခဲဆ့လီၤ. ခီဖျိလၢအဝဲသ့ၣ်သူၣ်တလိၤသးတဘျၢဒီးယိၤအကီၢ်ဘၣ်အဃိသတးန့ၣ် န့ၢ်ဘျုးန့ၢ်ဖှိၣ်ဒီးတပာ်တၢ်ဘျုးတၢ်ဖှိၣ်လၢအသးကံၢ်ပူၤဘၣ် ခိၣ်နူာ်ပူၤဘၣ်အဃိန့ၣ် တၢ်ဒုးကဲထီၣ်ဝဲဒီးတၢ်ဟးဂူာ်ဟးဂီၤန့ၣ် ကဲထီၣ်ဝဲဒၣ်ခံခီယၢ်ပာ်လၢာ်န့ၣ်လီၤ. ဒီးပပာ်လီၤသးလၢပကဒုး အဝဲသ့ၣ်နီၢ်ကီၢ်လီၤ. အဝဲသ့ၣ်မ့ၢ်တ ထံကီၢ်ခိၣ်နၢ်ခံဘ့ၣ်မ့ၢ်တကျဲၤမုၢ်ကျဲၤဖီးဒီးတၢ်အၢၣ်လီၤလီၤတံၢ်လီၤဆဲးလၢ တအ့ၣ်လိာ်ထီဒါတပဲာ်ဝံပဲာ်နါလၢကီၢ်ကၠီၣ်တဲၣ်ဘၣ်န့ၣ် နီၢ်သးဝဲဒၣ် သးကလဲၤဖီၣ်ဟုထီၣ်ဒ်သိးတဲမကီၢ်န့ၣ် ကၠိပာ် ကနၢမူတုၤလၢအထးခိၣ်အဘီပာ်ဒံး ပတအဲၣ်ဒိးတၢ်ဒုးတၢ်ယၤဘၣ်. သနာ်က့ ပမူဒါအိၣ်လၢ ပဘၣ်ဒီသဒၢ ကြီဆၢပထံပကီၢ် အတၢ်ထူးတၢ်တီၤလၢအဟီၣ်ကဝီၤသ့ၣ်တဖၣ် ဒီးထံဖိကီၢ်ဖိ အသးသမူသ့ၣ်တဖၣ် ဘၣ်မနုၤလဲၣ် ကပူၤဆါခးဃီၤတၢ်န့ၣ် အတၢ်တဘျၢဘၣ်လီၤဆီ အခးကြီတၢ် ပပှၤထံဖိကီၢ်ဖိသ့ၣ်တဖၣ် ဘၣ်သံဝဲဒၣ် ဘၣ်သံဝဲဒၣ်တပူၤတပြၢညါစ့ၢ်ကီး အဝဲဒၣ်န့ၣ်မ့ၢ်တၢ်ကတိၤလၢမဲၢ်ထၣ်ဖးစီၤ အဝဲဒၣ်ကတိၤစဲက့ၤဝဲဒၣ် ဒီးလဲၤကတိၤလီၤတၢ်လၢ တၢ်ကတိၤပတဲ บรรยายพิเศษ လဲၤကတိၤလီၤတၢ်လၢ college ธรรมศาสตร์ အမဟာวิทยาลัย ဒီးမ့ၢ်စ့ၢ်ကီးပှၤလဲၤဟ့ၣ်တၢ်သိၣ်လိ လဲၤဟ့ၣ်ထီၣ် vision လၢတၢ်အဲၣ်ထံအဲၣ်ကီၢ် ပဝဲဒၣ်သုးပတမ့ၢ်ပှၤပၢတၢ်ပြးတၢ်ဘၣ်, ပတအဲၣ်ဒိးမၤသူၣ်ဒီးတၢ်ပၢတၢ်ပြးဘၣ်. ဘၣ်ဆၣ်မူဒါလၢအိၣ်ဒီးပှၤ ဒုၣ်ဒါမ့ၢ်ဂုာ်န့ၢ်ပတၢ်န့ၣ် ပအိၣ်ဃိဒိတသ့ဘၣ်. ပကဘၣ်တြီဆၢအီၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးန့ၢ်ဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.